ပှၤဒိကနၣ်တၢ်ဖိတနံၤညါန့ၣ် လၢသလ့ၤ မ့ၢ်ဝဲလဲၣ် လါချံလီၤဝဲဒၣ် 6 သီ 2764 လၢကဲဝဲဒၣ်မုၢ်ဖီဖး, မ့ၢ်လၢကလီၤဝါဟီန့ၣ် Friday မ့ၢ်နီၤ, မုၢ်ဖီဖးန့ၣ် Friday. အဃိန့ၣ် ယမ့ၢ်တဲအါန့ၣ် ယတဲဃုာ်ဒီးပှၤကညီအနံၤသီခါန့ၣ်, ဘၣ်မနုၤလဲၣ် ပှၤကညီန့ၣ် ပတသူအမံၤသၣ်ဘၣ်. အဃိန့ၣ် မုၢ်ဖီဖးန့ၣ် Friday မ့ၢ်နီၤ, မုၢ်ဖီဖး Friday မ့ၢ်လၢကလီၤဝါဒုန့ၣ် လါအ့ဖြ့ၣ်ထီၣ်ဝဲ 18 သီ 2025 မ့ၢ်, အဲၣ်ဒိးက့ၤတဲကဒါက့ၤတၢ်ဂ့ၢ်လၢ ဘၣ်ဃးဒီးလၢ ပယီၤကီၢ်တၢ်ဂ့ၢ်လီၤမ့ၢ်အဃိန့ၣ်ဒီး ယတကိးတဂၤ ယတဲတကိး ယတကိးတဂၤ တဲဝဲဒၣ်တၢ်လၢထံရူၢ်ကီၢ်သဲးန့ၣ် နစံၣ်အီၤတပူၤဘၣ်, နတမၤဃုာ်ဘၣ်ဒီး အဝဲဟဲမၤဃုာ်နၤမ့ၢ်န့ၣ်, ခီမီဒီး အဝဲပအိၣ်မူဒံးခါဒီး ကဲပှၤကညီအိၣ်မူဒံးခါဒီး ဘၣ်တဲတကိး ထံဂ့ၢ်ကီၢ်ဂ့ၢ်န့ၣ် ဘၣ်တဲလီၤ. မ့ၢ်လၢပှၤကညီဒီးထံဂ့ၢ်ကီၢ်တအိၣ်ဘၣ် တၢ်သဘျ့တအိၣ်ဘၣ် ထံကီၢ်အိၣ်မ့ၢ် တၢ်သဘျ့တအိၣ်ဘၣ်အဃိန့ၣ်ဒီး ဘၣ်တဲလီၤ. အဃိန့ၣ်ဒီး တၢ်လၢထံဂ့ၢ်ကီၢ်ဂ့ၢ်န့ၣ် ကဲဝဲတၢ်တခါလၢ အဝဲဒၣ် ကဲဝဲတၢ်တခါလၢနတဟဲမၤဃုာ် နတမၤဃုာ်ဘၣ်ဒီးဟဲမၤဃုာ်နၤမ့ၢ် အဃိန့ၣ်ဒီး လၢဖဲမဟါန့ၣ် ယတဲဝံၤလံလၢ ပှၤ အဝဲ မလ့ၡါကီၢ်ခိၣ် Anwar Ibrahim န့ၣ် Anwar Ibrahim န့ၣ် အဝဲထံၣ်လိာ်သးဒီး မ့ၢ်အီၤလဲၣ်, ထံၣ်လိာ်သးမ့ၢ်အီၤလဲၣ်ဒီး အဝဲထံၣ်လိာ်သးစ့ၢ်ကီးဒီး အဝဲဒၣ် NUG ထံၣ်လိာ်သးဒီး စဲးဒီး NUG မ့ၢ်နီၤ. အဃိန့ၣ်ဒီး ပှၤအဝဲန့ၣ် နကွၢ်လၢတၢ်ဂီၤဖဲန့ၣ်အိၣ်လီၤမ့ၢ်နီၤ, ပကထံၣ်ဝဲဒၣ် လၢ NUG ခၢၣ်စးန့ၣ် ဟဲထီၣ်ဝဲဒၣ် မၤဝံၤခဲသး ဟဲထီၣ်ဝဲဒၣ် ဒီးအဝဲကးဒီးဆ့ကၤပှၤကညီတဘ့ၣ် အဃိန့ၣ်ဒီး အဝဲန့ၣ် တၢ်မၤဒ်န့ၣ် မ့ၢ်ဒၣ်ပယီၤထံရူၢ်ကီၢ်သဲး ပယီၤအတၢ်မၤ ပယီၤထံကီၢ်တၢ်မၤလိၤလိၤဒီး အတကမၣ်ဘၣ် အဂ့ၤလီၤ. ခီမီန့ၣ် မ့ၢ်အဲၣ်ဒိးမၤပယီၤထံရူၢ်ကီၢ်သဲးန့ၣ် မၤလိၤလိၤယဲသိးဖုမၤခ့သးမၤဝဲန့ၣ်မ့ၢ် တလိၣ်ဒုးအိၣ်ထီၣ် KNU တလိၣ်ဒုးအိၣ်ထီၣ်တၢ်ကရၢကရိလၢအဂၤလၢၤဘၣ်. မၤပယီၤထံရူၢ်ကီၢ်သဲးသ့လိၤလိၤယဲန့ၣ် အဂ့ၤလီၤ. နအိၣ်လၢနအိၣ်လၢပယီၤကီၢ်ဒီး နဘၣ်မၤပယီၤထံရူၢ်ကီၢ်သဲးလီၤမ့ၢ် အဝဲန့ၣ်အဂ့ၤ. မ့ၢ်အဃိန့ၣ်ဒီး အဝဲပှၤထံၣ်လိာ်သးမ့ၢ်လဲၣ် ပယီၤန့ၣ် ခဲခဲအံၤန့ၣ် ပယီၤကဒဲကဒဲဂုာ်လိာ်သးတၢ်စိတၢ်ကမီၤ. အဃိဒီး ဒ်သိးလၢပှၤတနီၤဒီး တနၢ်ပၢၢ်ဝဲဘၣ်ဒီး ဘၣ်သ့ၣ်ကဆိကမိၣ်လၢ ပှၤထံၣ်လိာ်သးဒီး NUG ခိၣ်နၢ်လၢအဃိဒီး ပှၤကပာ်ပနီၣ် NUG န့ၣ် ပှၤတပာ်ပနီၣ်တၢ်နီတမံၤဘၣ် တဲသု အိၣ်ဒၣ်တၢ်လၢခီဖျိလၢပှၤခံဂၤန့ၣ် အ့ၣ်လိာ်သး, ခီဖျိလၢ NUG ဒီး စဲး မ့ၢ်အီၤလဲၣ်ဒီး အောင်ဆန်းစုကြည် ပှၤန့ၣ်အ့ၣ်လိာ်သးအဃိန့ၣ် ပှၤအဲၣ်ဒိးလၢပှၤခံဒူၣ်သုတအ့ၣ်လိာ်သးလၢၤအဂီၢ်ဒီး ကမၤတံၤမၤသကိးလိာ်သးအဂီၢ် ခီမီန့ၣ် ကထံၣ်လိာ်သးဒီးကပှၢ်လီၤရှဲဒီးတၢ်ဂ့ၢ်ကီအဂီၢ်တၢ်လီၤ. အဃိမ့မ့ၢ်လၢထံကီၢ်တၢ်စိတၢ်ကမီၤန့ၣ် အိၣ်လၢမ့ၢ်အီၤလဲၣ်အိၣ်လီၤမး. ခီမီန့ၣ် မ့ၢ်အီၤလဲၣ်အီၤန့ၣ် အဝဲကဲပှၤလၢအပၢဘၣ်ဝ့ၢ်ခိၣ်အဃိန့ၣ် အဝဲန့ၣ် အိၣ်လၢမ့ၢ်အီၤလဲၣ်အိၣ်လီၤ. မ့မ့ၢ်လၢ NUG ဖှဲးအီၤန့ၣ် ကဲပှၤတဒူၣ်လၢ ခီမီန့ၣ် အိၣ်လၢတၢ်ချၢကဲပှၤလၢအထီဒါတၢ်အဃိဒီး ထံကီၢ်တၢ်စိတၢ်ကမီၤန့ၣ် အိၣ်လၢစုပူၤ နာ်က့အီၤဒီး ဒ်သိးလၢပှၤခံဒူၣ်အံၤန့ၣ် ကမုၢ်လီၤက့ၤသး ကမၤသကိးတၢ်ကဖီၣ်သးစုအဂီၢ်ဒီး ပှၤကျဲၤ ပတဲမ့ၢ်လၢပှၤကျဲၤကူကျဲၤဖီၣ်ဝဲမး. အဃိန့ၣ် သုမ့ၢ်ကွၢ်ဝဲဒၣ်ယတဲတၢ်ဂ့ၢ်လၢဖီခိၣ်န့ၣ် ကီၢ်ပယီၤတၢ်ဂ့ၢ်န့ၣ် အလီၤတဲာ်ဝဲဒၣ်လၢ peace industry complex တခါဒီး military industry complex ခံခါလီၤ. Peace industry complex န့ၣ် လီၤတဲာ်ဝဲဒၣ်လၢပှၤမၤအီၣ်ဝဲဒၣ်တၢ်မုာ်တၢ်ခုၣ်အမုၢ်ကျိၤဝဲၤကွာ် အဝဲန့ၣ်တခါ လၢလီၤန့ၣ် လီၤတဲာ်စ့ၢ်ကီးဝဲဒၣ်လၢ တၢ်ဆါအီၣ်ဝဲဒၣ်တၢ်စုကဝဲၤမုၢ်ကျိၤဝဲၤကွာ်တခါ အဝဲန့ၣ် လီၤတဲာ်တၢ်ခံခါန့ၣ်လီၤ. အဝဲလ့ထီၣ်လ့လိၤတၢ်ခံခါန့ၣ်လီၤမး ကီၢ်ပယီၤတၢ်အိၣ်သး အဃိန့ၣ်ဒီး ပထံၣ်လီၤမ့ၢ်အဝဲဒၣ် ပထံၣ်ဝဲဒၣ်လၢတၢ်ဂီၤဖီခိၣ်ဖဲအံၤဒီး မၤဝံၤခဲသးဟဲကၤအီၣ်ဝဲဒၣ်ဒီးပှၤကညီဆ့ကၤတဘ့ၣ် တဘျီတခီၣ်န့ၣ် ယဲပှၤကညီန့ၣ် ယအဲၣ်ဒိးတဲယၤမး သုမ့ၢ်အဲၣ်ဒိးမၤထံရူၢ်ကီၢ်သဲးန့ၣ် မၤလိၤလိၤ တလိၣ်လၢသုကဘၣ်ကၤသုကၤပှၤကညီဆ့ကၤဘၣ်. နကၤပှၤကညီဆ့ကၤန့ၣ် အဘျုးတအိၣ်နီတမံၤဘၣ်. ခီမီန့ၣ် မၤပယီၤထံရူၢ်ကီၢ်သဲးန့ၣ် မၤအီၤ တလိၣ် တၢ်လၢပယီၤထံရူၢ်ကီၢ်သဲးန့ၣ် နမၤသ့လီၤ. နတကဲပှၤကညီဘၣ်န့ၣ် နမၤသ့လီၤမ့ၢ်ဧါ. ခီမီန့ၣ် ယဝဲကၤဒီးပှၤကညီဆ့ကၤတဘ့ၣ်လီၤဒီး ခီမီန့ၣ် တၢ်လၢမ့ၢ်ကိးနမ့ၢ်အဲၣ်ဒိးကဲခိၣ်ကဲနၢ်န့ၣ် အိၣ်မူအမ့ၢ်လီၤခိၣ်လီၤနၢ်မး ယအဲၣ်ဒိးတဲန့ၣ် ကူထီၣ်ကၤတၢ်တၢ်ဂ့ၤဂ့ၤဖိ ကူထီၣ်ဒီး necktie ဒီးခိးကကနးနး မ့ၢ်ကၤဒီး necktie ဒီးခိးဖဲန့ၣ် တမံၤတမံၤဂ့ၤန့ၣ် အိၣ်မူဒ်သိးလၢ ပတဲမးလၢအလီၤယူၤအီၣ်ပာ်ကဲမး ပထံၣ်လၢဝဲပှၤကညီဖိအံၤန့ၣ် ဘၣ်ဃးလၢတၢ်ကူတၢ်ကၤန့ၣ် အရ့ဖးဒိၣ်ညါ ဘၣ်ဃးလၢခိၣ်နၢ်သ့ၣ်တဖၣ်န့ၣ် လီၤဆူၣ်လၢပှၤမၤအီၣ်ထံရူၢ်ကီၢ်သဲးသ့ၣ်တဖၣ်န့ၣ် အဝဲန့ၣ်မ့ၢ် ကထီၣ်လၢပှၤမဲာ်ညါမ့ၢ်တဲဒၣ်န့ၣ် ကၤထီၣ်ဆ့ကၤန့ၣ် တလီၤခိၣ်လီၤနၢ်လီၤဂာ်ဒ်သိးလၢ နၢ်ကလ့ဒီးလိၤလိၤဘၣ်လိၤလိၤဒီး ခီမီန့ၣ် ကဲခိၣ်ကဲနၢ်န့ၣ် အကြၢးအိၣ်မူဒ်သိးခိၣ်နၢ် အကြၢးကၤဆ့ကူဆ့ကၤဂ့ၤဂ့ၤဖိ ခီမီဂ့ၤဂ့ၤစ့ၢ်န့ၣ် မ့ၢ်လၢလုၢ်ဒိၣ်ပှ့ၤဒိၣ်ဘၣ်မး ကဘၣ်မ့ၢ်ခိၣ်နၢ် အစှၤကတၢၢ်န့ၣ် ကၤထီၣ်ဆ့ကၤခိး တနဲကထါကကနးနး ခီမီန့ၣ် အဒိဒ်သိးပှၤမ့ၢ်ကိးသးလၢပဒိၣ်ပပှၢ်ရၢၢ်န့ၣ်လီၤ ဆီဒၣ်ပဒိၣ်ပပှၢ်ရၢၢ်န့ၣ် ကြၢးကၤတၢ်ကူတၢ်ကၤ နတလိၣ်ကၤဆ့ကၤပှၤကညီဆ့ကူဆ့ကၤဘၣ်. တၢ်လၢနမၤထံရူၢ်ကီၢ်သဲးန့ၣ် တမ့ၢ်နလဲၤဂဲၤကလံၣ်တီဘၣ်. နမၤထံရူၢ်ကီၢ်သဲးန့ၣ် တမ့ၢ် နကလဲၤထီၣ်ဂဲၤကလံၣ် နကမၤဝဲဒၣ် နကလဲၤပျးဝဲ နကညီတၢ်ဆဲးတၢ်လၤတမ့ၢ်ဘၣ်. နမၤထံရူၢ်ကီၢ်သဲးန့ၣ် မ့ၢ်ဒၣ်တၢ်စိတၢ်ကမီၤ. တၢ်လၢထံရူၢ်ကီၢ်သဲးန့ၣ် မ့ၢ်ဒၣ်တၢ်စိတၢ်ကမီၤလီၤဝဲန့ၣ်. အဃိန့ၣ် နအဲၣ်ဒိးတၢ်စိတၢ်ကမီၤန့ၣ် နကဘၣ် အိၣ်မူလီၤဂာ်ဒ်သိးပှၤတၢ်လၢအကြၢးဒီးတၢ်စိတၢ်ကမီၤမးဝဲန့ၣ် ဘၣ်အံၤမး. အဃိန့ၣ်ဒီး နဲပှၤကညီဖိန့ၣ် တၢ်လီၤကမၢဘၣ်ယၤတခါ ပှၤကညီလၢအကဲတၢ်အိၣ်ဖှိၣ်သရၣ်သ့ၣ်တဖၣ်န့ၣ် မ့ၢ်ထီၣ်လၢပှၤမဲာ်ညါန့ၣ် အါတက့ၢ်ကၤဆ့ကၤန့ၣ်လၢ နဲကထါဖိခိးဖိန့ၣ် မၤဝဲပိာ်မးလီၤနၤ တၢ်ခါန့ၣ် အလီၤကမၢကမၣ် မ့မ့ၢ်ပှၤကညီလၢအမၤထံရူၢ်ကီၢ်သဲးဒ်န့ၣ်ဟီဒီး မ့ၢ်လဲၤထီၣ်လၢဝါမဲာ်ညါန့ၣ် အါတက့ၢ်ကၤဒီးဆ့ပျိာ်တဘ့ၣ်လီၤဒီး ဆ့ကၤကီၢ်လၢ်, တနီၤဆ့ကၤဖီလာ်ဝါမးတပာ်နီၢ်ဆိဘၣ်, အိၣ်မူဒ်သိးနၢ်ကလ့လိၤဘၣ်လိၤလိၤ, ကီဒုးမ့ၢ်ဟးထီၣ်လီၤဒီး ပှၤကိးလၢပဒိၣ်လၢခိၣ်လၢနၢ်ယဲ, အိၣ်မူတလီၤဆီဒီးဝဲလဲၤကျီဃုာ်ဘၣ်. အဃိန့ၣ် ပှၤကညီဖိအံၤ တၢ်အိၣ်မူန့ၣ်လီၤဆီ တၢ်ရ့ဖး အဝဲတၢ်ဖးန့ၣ်, အဃိန့ၣ် ပထံၣ်လၢပှၤခိၣ်ပှၤနၢ်အိၣ်ဖှိၣ်န့ၣ် ပှၤကၤဝဲဒီးဆ့ကၤယါန့ၣ်, အံၤပှၤကိးကလုာ်ဒဲးန့ၣ် မ့ၢ်တဲတၢ်ကတိၤလၢပှၤအိၣ်ဖှိၣ်န့ၣ်န့ၣ် ပှၤကိးကလုာ်ဒဲးန့ၣ် အိၣ်ဝဲဒၣ်ဒီးအကစၢ်တၢ်ဆဲးတၢ်လၤဒၣ်ဝဲလီၤ. အမ့ၢ်အဲၣ်ဒိး အတဟဲကၤဝဲဒၣ်အကစၢ်တၢ်ဆဲးတၢ်လၤဆ့ကၤဘၣ်. ကၤဝဲဒၣ်ဒ်သိးကဲခိၣ်နၢ်သိးဘၣ် ဟဲကၤဝဲမး, ဟဲဝဲကၤဝဲဒၣ်ဒ်သိးလၢလီၤခိၣ်လီၤနၢ်အဂီၢ်မးနီၤ. တၢ်သ့ၣ်တဖၣ်န့ၣ် ယဆိကမိၣ်န့ၣ် ပှၤကညီဖိကြၢးမၤလိန့ၢ်ဝဲဒၣ်မး. အဃိန့ၣ် ခါမ့ၢ်ဘၣ်န့ၣ် ဟဲကၤဒီးအဆ့ကၤပှၤကညီဖိတဘ့ၣ် ဟဲမၤန့ၣ် တၢ်လၢနမၤထံရူၢ်ကီၢ်သဲးန့ၣ် တမ့ၢ်တၢ်ဆဲးတၢ်လၤဘၣ်. တမ့ၢ်နဟဲဂဲၤကလံၣ်ဘၣ်. တမ့ၢ်နဟဲပျးဝဲဒၣ်နတၢ်ဆဲးတၢ်လၤ. ထံရူၢ်ကီၢ်သဲးန့ၣ် ကဲဝဲဒၣ်တၢ်စိတၢ်ကမီၤ. အဃိန့ၣ်ဒီး နမ့ၢ်အဲၣ်ဒိးလီၢ်ကီတၢ်စိတၢ်ကမီၤ နဘၣ်အိၣ်မူဒ်သိးပှၤလၢ အမၤန့ၢ်တၢ်စိတၢ်ကမီၤ. ယိၤခိၣ်ယိၤနၢ်အံၤ ယိၤခိၣ်ယိၤနၢ်သ့ၣ်တဖၣ်နာ်က့အိၣ်ဖဲ အဝဲဒၣ်တကးယိၤနာ်က့အိၣ်ဒီးကစၢ်တၢ်ဆဲးတၢ်လၤဆ့ကူဆ့ကၤ အတကးနီတစိၤဝဲဘၣ်. ကးဝဲဒၣ်တဘျီဃီလၢ ဒ်သိးလၢကဘၣ်ဖီၣ်မံလိာ်သးတၢ်အိၣ်သးမး. အဃိန့ၣ် ပတဲယၤလဲၣ်, တၢ်သ့ၣ်တဖၣ်န့ၣ် အလိၣ်မးဝဲပှၤကညီဖိန့ၣ် အလိၣ်ဖးဒိၣ်ညါတၢ်ဘၣ်န့ၣ်, တဲလီၤဆီလၢခိၣ်လၢနၢ်န့ၣ်ဒီး တၢ်လီၤကမၢကမၣ်တခါလၢတၢ်အိၣ်ဖှိၣ်သရၣ်န့ၣ် အါတက့ၢ်အကးနဲၣ်ကထါန့ၣ် ပှၤမ့ၢ်ထီၣ်စ့ၢ်တတဲလၢယထံၣ်နဲၣ်ကထါပာ်လၢကိာ်ဘိကိးဂၤဒဲးလီၤ. အဝဲန့ၣ်မ့ၢ်တၢ်လၢအဂ့ၤမးအဃိန့ၣ်, ခီမီနမ့ၢ်ပာ်သးလၢခိၣ်နၢ်န့ၣ် နကဘၣ်ကူထီၣ်ကၤတၢ်ဒ်သိးခိၣ်နၢ်, နကဘၣ်အိၣ်မူဒ်သိးခိၣ်နၢ်ယံၤမး. နပာ်လီၤသးဒီးခိၣ်နၢ်, နဟးထီၣ်ဒ်သိး ပှၤလဲၤကျီဃုာ် ဒ်သိးဝဲ ဒ်သိးမုၢ်ပှၢ်လဲၤကျီဝဲဒၣ်ထီၣ်ဆၣ်န့ၣ် အတကဲထီၣ်ဘၣ်တၢ်ဝဲန့ၣ်. အဃိန့ၣ် တၢ်လၢပှၤဟီၣ်ခိၣ်ဖိန့ၣ် အကွၢ်တၢ်ကလုာ်ကလုာ်, အကွၢ်ဝဲလၢနလုၢ်လၢ်သကဲးပဝးယံၤ, ကွၢ်လၢနတၢ်ကူတၢ်ကၤ နတၢ်အိၣ်တၢ်ဆိးလီၢ်န့ၣ် လိၣ်ယံၤမး. ခီမီနပာ်သးလၢခိၣ်လၢနၢ်တဂၤ နကလဲၤထီၣ်လၢဝါမဲာ်ညါ, နဖျီၣ်ခံပာ်ဝးတဘ့ၣ်, နကၤဒီးဆ့ကၤပှၤကညီတဘ့ၣ်ဘျီဒီး ပတဲလဲၣ် အတလီၤခိၣ်လီၤနၢ်ဘၣ်မး, ခီမီတၢ်သ့ၣ်တဖၣ်န့ၣ် ကဲဝဲဒ်သိးလၢ ဟဲဝဲဒၣ်လၢတၢ်ဆဲးတၢ်လၤလုၢ်လၢ်ထူသနူလီၤမး. ခီမီန့ၣ် အဝဲန့ၣ် မ့မ့ၢ်ခိၣ်နၢ်န့ၣ် လဲၤလၢဝါမဲာ်ညါန့ၣ် ခီမီအကဘၣ် နဟူးနဂဲၤနာ်က့ နတၢ်ကူတၢ်ကၤနာ်က့န့ၣ် ကဘၣ်လိၣ်အဝဲ ကဘၣ်ဖီၣ်မံလိာ်သးမး. အဝဲတၢ်သ့ၣ်တဖၣ်န့ၣ်အိၣ်လီၤမး. အဃိန့ၣ် ယသးလၢကီၢ်အမဲရကၤကီၢ်ခိၣ်တဲဝဲဒၣ် Zelensky တဘျီလံ, တဲဝဲနဆ့ကၤန့ၣ် နဆ့ကၤခိးတနီၤဘ့ၣ်ယၤ နဲၣ်ကထါတနီၤဘ့ၣ်ယၤ. အဝဲန့ၣ် အဝဲ ခီမီန့ၣ် ခီမီတၢ်ခဲလၢာ်န့ၣ် အိၣ်ဒီးပတီၢ်ပတီၢ်မး, ပကဲဝဲဟီၣ်ခိၣ်ဖိန့ၣ် ပဘၣ်သ့ၣ်ညါမး, တၢ်ခဲလၢာ်န့ၣ် လၢအလီၢ်လီၢ်ဒၣ်ဝဲန့ၣ် ပဘၣ်မၤပိာ်ထွဲအီၤ အိၣ်ဒီးတၢ်သိၣ်တၢ်သီတၢ်ဘျၢသ့ၣ်တဖၣ်. နမ့ၢ်ဝံထီၣ်ဃာ်တဖျၢၣ်ဒီး နမ့ၢ်လဲၤကျီခုၣ်ထံဘိဝဲဒီး နကဘၣ်ဒိးထီၣ်ဝဲဒီးခီၣ်ဖံးပိာ်မ့ၢ်ဧါ, ကူဝဲဒီးဖျီၣ်ကတီၢ်ခီၣ်ကၤဒီးဆ့ကၤတဘ့ၣ်, ဘိၣ်ထီၣ်နခိၣ်တဘိၣ်, ဘျီကၢထီၣ်ဒီးနခိၣ်လီၤဒီး နဝံထီၣ်ဒီးဃာ်တဖျၢၣ်ဒီးခုၣ်ထံ ဒီးဃဲတဘ့ၣ်လီၤ လဲၤကျီခုၣ်ထံဘိအဝဲန့ၣ်, အီပှၤတဂၤဒုးလဲၤကျီခုၣ်ထံဘိ, မ့ၢ်ဧါ. အဒိနမ့ၢ်လဲၤ လၢသူမ့ၢ်အိၣ်လၢသူမွဲကျိ နမ့ၢ်လဲၤယူၤအီၣ်ညၣ်အီၤနကမၤယဲလဲၣ်, နကူဝဲဖျီၣ်ခံဘူဘူဖိတဘ့ၣ်ဒီးဆ့ကၤဘူဘူတဖျၢၣ်, ဒီးထၢၣ်တဖျၢၣ်, ဒီးမဲာ်ကးဒီးမဲာ်ဒိးအီၣ်ပှၤတဂၤဒုး, ပှၤတဂၤဒုးအဝဲဒၣ် အကလဲၤခးအီၣ်ညၣ်မ့ၢ်ဧါ. အခီမီန့ၣ် တၢ်အိၣ်သးဝဲခိၣ်န့ၣ် နဘၣ်အိၣ်မူယၤန့ၣ်မး ကဲဝဲဟီၣ်ခိၣ်ဖိန့ၣ်, ယသးပှၤတဂၤလၢမ့ၢ်လဲၤခးအီၣ်ဒၣ် ယသးလၢအမဲရကၤန့ၣ် ပှၤမ့ၢ်လဲၤခးအီၣ်ဒၣ်လၢပှၢ်ပူၤန့ၣ် ကဘၣ် တၢ်သိၣ်တၢ်သီအိၣ်န့ၣ် ကဘၣ်အစးကတၢၢ်န့ၣ် နကဘၣ်ကၤဝဲဒီးဆ့ကၤဘီဘီဒ်သိးပကသ့ၣ်ညါ တၢ်ခဲလၢာ်န့ၣ် အိၣ်ဒီးအလီၢ်အကျဲဒၣ်ဝဲမး ယတဲ. ခီမီန့ၣ် okay နမ့ၢ်ကဲခိၣ်ကဲနၢ်န့ၣ် ယသးအမဲရကၤန့ၣ် နမ့ၢ်ကဲခိၣ်ကဲနၢ်န့ၣ် အစးကတၢၢ်န့ၣ် အဲၣ်ဒိးဝဲလၢနကဘၣ်ကၤဆ့ကၤနဲၣ်ကထါခိး, ဘၣ်ဒီးနဲၣ်ကထါဘၣ်ဒီးခိးကူထီၣ်ကၤထီၣ်ဂ့ၤဂ့ၤဖိ ကဘၣ်လီၤခိၣ်လီၤနၢ်မး. အဝဲန့ၣ်တၢ်သ့ၣ်တဖၣ်န့ၣ် အအိၣ်မး, အ company တဖျၢၣ်ဖျၢၣ်န့ၣ်မၤဝဲလီၤ. အဃိန့ၣ် ပကဘၣ်သ့ၣ်ညါတၢ်သ့ၣ်တဖၣ်န့ၣ် ကဘၣ်အိၣ်ယံၤမး. ဒီးအဝဲပှၤကညီဖိန့ၣ် ဘၣ်ဃးလၢတၢ်ကဲခိၣ်ကဲနၢ်န့ၣ် တၢ်သ့ၣ်တဖၣ်န့ၣ် မ့မ့ၢ်လၢတၢ်တစိတၢ်ကမီၤဒီးကျၢၤဝဲဒၣ်ဂ့ၤမး, နတဲမ့ၢ်တဘၣ်တဘၣ်ဒီး လၢဟ့ၣ်လီၤတၢ်ကလုၢ်လၢကမၢပှၤတီပျိဘၣ်, နတၢ်ယပာ်ဒီးကျၢၤဝဲဒၣ်, ဘၣ်ဃးလၢတၢ်ကအိၣ်မူဒီး ပှၤဂၤကထံၣ်ဝဲလၢလီၤယူးအီၣ်ပာ်ကဲလီၤခိၣ်လီၤနၢ်အီၤဒ်န့ၣ် တအဲၣ်ဒိးမၤဝဲဒိၣ်ဒိၣ်ဘၣ်. လီၤဆီဒၣ်တၢ်လၢပှၤမၤထံရူၢ်ကီၢ်သဲးမ့ၢ်ဂ့ၤ ပှၤမၤအီၣ်ထံရူၢ်ကီၢ်သဲးသ့ၣ်တဖၣ်မ့ၢ်ဂ့ၤန့ၣ် ကသ့ၣ်ညါကူထီၣ်ကၤထီၣ်ဒ်သိးခိၣ်သနၢ်အီၤန့ၣ် ယဆိကမိၣ် ပှၤကညီတခါန့ၣ် ယကွၢ်တဂၤလၢယတၢ်ကွၢ်လီၤမး, မ့ၢ်ကမၣ်ဒီးကမၤဝဲန့ၣ် မ့ၢ်ဘၣ်ဒီးဘၣ်န့ၣ် လီၤတိၢ်လီၤကးဘၣ်ဒိၣ်ညါဝဲတခါန့ၣ်, အဝဲန့ၣ်ဘၣ်ဃးလၢယပျးသုဘၣ်ဃးလၢ အဝဲပှၤလဲၤထံၣ်လိာ်သးဒီး မ့ၢ်အီၤလဲၣ်, အဝဲ မလ့ၡါကီၢ်ခိၣ်န့ၣ် ကဲဝဲဒၣ်ခဲခဲန့ၣ် Asia ကီၢ် chairman, Asia ကီၢ်ကီၢ်ဘ့ၣ် 10 ပှၤပလီၢ်ဆ့ၣ်နီၤ, ဒီးအဝဲထံၣ်လိာ်သးဒီးမ့ၢ်အီၤလဲၣ် ထံၣ်လိာ်သးဒီး NUG အခိၣ်အနၢ် လီၤဆီဒၣ်လၢမၤဝံၤခဲသးမ့ၢ်ဂ့ၤနီၤ, ဒီး အဝဲန့ၣ်အတၢ်ထံၣ်လိာ်သးန့ၣ် မ့ၢ်ဒၣ်လၢ ကကျဲၤဃူကျဲၤဖိးဝဲဒၣ်ပှၤခံဒူၣ်န့ၣ် တၢ်အ့ၣ်လိာ်သးအဂီၢ်လီၤမး, တမ့ၢ်လၢအလဲၤပာ်ဒိၣ်ဝဲဒၣ်, တမ့ၢ်လၢအပာ်ဒိၣ်ဝဲဒၣ် NUG ဘၣ်, တမ့ၢ်ပာ်ဒိၣ်ဝဲဒၣ်မ့ၢ်အီၤလဲၣ်ဘၣ်, ခီမီလၢသုခံဂၤဒီးသုအ့ၣ်လိာ်သးန့ၣ် တၢ်ဘျုးတၢ်ဖှိၣ်တအိၣ်ဘၣ်, သုကဘၣ်ထံၣ်လိာ်သး သုကဘၣ်တဲသကိးသးလီၤမး, အဝဲန့ၣ်လၢ အဝဲန့ၣ် လၢတၢ်ကစီၣ်ဟးထီၣ်န့ၣ်မး လၢ Thai Eagle န့ၣ် ပာ်ဖျါဝဲက့ၤ, ဒီးနမ့ၢ်က့ၤကွၢ်လၢ Irrawaddy န့ၣ် ကွဲးဝဲက့ၤလီၤ, Irrawaddy ဒီး Irrawaddy န့ၣ် ပာ်ဖျါဝဲက့ၤမး, အဃိန့ၣ် ပှၤကညီတနီၤဒ်န့ၣ် ပှၤလၢအမၤအီၣ်ပယီၤထံရူၢ်ကီၢ်သဲးသ့ၣ်တဖၣ်အီၤဒ်န့ၣ် အဝဲခးလူၤဘၣ်သ့ၣ်သ့ၣ်ခးလူၤတဲဝဲဒၣ်လၢ ဟဲနထံၣ်ဧါန့ၣ် NUG န့ၣ် ပှၤယူၤအီၣ်ပာ်ကဲအီၤလံ အမလေးရှားကီၢ်ခိၣ်ပှၤထံၣ်လိာ်သးဒီးအီၤလံန့ၣ် ထံအါန့ၣ် အဝဲန့ၣ်မ့ၢ်တၢ်ကစီၣ်လၢကမၣ်လီၤမး အဝဲန့ၣ် ဒ်သိးလၢပှၤကနၢ်ပၢၢ်ဝဲအဂီၢ်န့ၣ် ယအဲၣ်ဒိးတဲပျးမးနီၤ. ပှၤလဲၤထံၣ်လိာ်သးန့ၣ် NUG န့ၣ် မ့ၢ်လၢပှၤပာ်ပနီၣ်လၢ ကီၢ်ခိၣ်ကီၢ်နၢ်နီတမံၤဘၣ် ခီမီန့ၣ် ဒ်သိးလၢ NUG ဒီး SAC န့ၣ် ကထံၣ်လိာ်သး ကတဲသကိးကဒါဒီးကပတုာ်တၢ်ဒုးတၢ်ယၤ ဘျီဂီၢ်လီၤမး တမ့ၢ်တၢ်နီတမံၤဘၣ်န့ၣ် ပှၤနီၤဆိကမိၣ်ဒၣ်အါမ့ၢ်အီၤလဲၤဒုးကလီၤပှီၤလီၤနထံအါန့ၣ် ပှၤထံၣ်လိာ်သးဒီး NUG လံဒ်န့ၣ်အဃိန့ၣ် ပှၤလၢအမၤအီၣ်ပယီၤထံရူၢ်ကီၢ်သဲးသ့ၣ်တဖၣ်န့ၣ် အါတက့ၢ်ဟးလူၤတဲဝဲဒ်န့ၣ်မးနီၤ. အဝဲန့ၣ်လၢ ယီၤယံၤန့ၣ်ကွဲးဝဲအဝဲက့ မ့ၢ် ကွဲးဝဲဒုးတၢ်ဂ့ၢ်ဒုး အလီၤဆီဒုး တၢ်ပှၤတဲသကိးဒုး တၢ်ဂ့ၢ်ဒုးကအိၣ်ကလုာ်ကလုာ်လီၤမး. နတမ့ၢ်လၢပှၤတဲပျးဝဲန့ၣ် ယအဲၣ်ဒိးတဲပျးသုလၢ အတၢ်တီၢ်အတၢ်ဂ့ၢ်မိၢ်ပှၢ်န့ၣ် ပှၤသ့ၣ်တဖၣ်ပှၤထံၣ်လိာ်သးဒီးန့ၣ် ဒ်သိးလၢ အကတဲသကိးလီၤက့ၤသးတၢ်ဂီၤလီၤမးနီၤ. အဝဲန့ၣ်လၢယီၤယံၤန့ၣ်ပာ်ဖျါအီၤယဲန့ၣ် မ့ၢ်ကလဲၤကွၢ်ကဒါက့ၤလၢ ပယီၤအတၢ်ကစီၣ်နာ်က့န့ၣ် ပာ်ဖျါဝဲက့ၤ လၢ New Light of Myanmar န့ၣ်မးနီၤ. အဝဲပယီၤလၢ နေပြည်တော် တၢ်ကစီၣ်ပာ်ဖျါဝဲဒၣ် လၢဖါတံၢ်မ့ၢ်အီၤလဲၣ်န့ၣ် လဲၤထံၣ်လိာ်သးဒီး အဝဲ Prime Minister Anwar Ibrahim ယမၤဝဲပာ်ဖျါဒ်သိးသိးလီၤ. ဒီးအဝဲန့ၣ် ပယီၤထံရူၢ်ကီၢ်သဲး ဒီးယတဲမ့ၢ်မၤ မ့ၢ်အဲၣ်ဒိးမၤပယီၤထံရူၢ်ကီၢ်သဲးန့ၣ် မၤလိၤလိၤတခီ တလိၣ်မၤမၤဒ်သိး KNU မၤဝဲဘၣ်. KNU အဂီၢ်န့ၣ် ကိးလိာ်သးလၢပှၤကညီက့ၤ အကမၤ အတတဲပှၤကညီထံရူၢ်ကီၢ်သဲးဘၣ် တဲဒၣ်ပယီၤထံရူၢ်ကီၢ်သဲးလဲၤလိၤလီၤ. မ့ၢ်န့ၣ် မ့ၢ်မၤထံရူၢ်ကီၢ်သဲးလိၤလိၤဒ်သိးလၢ ပဖုမၢဝ့ခဲသဲမၤဝဲန့ၣ် အဝဲန့ၣ်မ့ၢ်တၢ်ဂ့ၤတၢ်ဘၣ်လီၤ. နအိၣ်လၢပယီၤကီၢ်နဘၣ်မၤပယီၤထံရူၢ်ကီၢ်သဲးလီၤ. အဝဲန့ၣ်ဂ့ၤမး မၤ နမၤမ့ၢ်တန့ၢ်အလီၢ်ဒီး အိၣ်ဒၣ်နဘၣ်ဒ်လီၤ. အိၣ်ဒၣ်နၤစံၣ်ယၤစံၣ်န့ၣ်မ့ၢ် ခီမီတၢ်ထံရူၢ်ကီၢ်သဲးန့ၣ် မ့ၢ်ဒၣ်တၢ်ဂုၢ်တၢ်ဂုၢ်နသးတၢ်စိတၢ်ကမီၤလီၤမး ပယီၤတၢ်ဂ့ၢ်ကီၢ်န့ၣ် အဝဲန့ၣ်မ့ၢ်ယၤနီၤ. အခီမီန့ၣ် ပယီၤကီၢ်န့ၣ် နကလဲၤဆီတလဲအဂီၢ်န့ၣ် အကကဲသး တမ့ၢ်တၢ်လၢအညီဘၣ်. ယတဲလၢညါတဘျီလံ Cuba န့ၣ် ကီၢ် Cuba န့ၣ် အကဲကီးတဖျၢၣ်ဒၣ်လီၤ. အိၣ်ဒီတီဖဲအမဲရကၤကီၢ်ဂီၤထံးအံၤန့ၣ် အိၣ်လၢပီၣ်လဲၣ်ပူၤန့ၣ် အမဲရကၤကလဲၤဆီတလဲလၢ democracy န့ၣ် အန့ၢ်နံၣ်တဘျုးဆံလံ. အမဲရကၤမၤတန့ၢ်ဘၣ်. အဝဲ Cuba ကီၢ်ခိၣ်န့ၣ် အမဲရကၤကူၣ်သံအဘျီ 90 ဘျဲၣ်တသံဘၣ်, သံလၢကစၢ်သးပှၢ်သံလီၤ. တုၤခဲအံၤန့ၣ် Cuba န့ၣ် ကဲဒၣ် communist ထံကီၢ်လီၤ. အဃိန့ၣ်ဒီး နပှၤကညီဖိန့ၣ် နကွၢ်တၢ်အိၣ်သးတဘျီခီန့ၣ် အတဲတဲလီၤဒၣ်န့ၣ် အိၣ်လၢမဲဆီးပူၤ အိၣ်လၢကံမဲပူၤ အိၣ်လၢမုၢ်ယူၢ်ပူၤန့ၣ် အကလဲၤဆီတလဲလၢကီၢ်ပယီၤတၢ်ပၢတၢ်ပြးန့ၣ် တၢ်ဝဲန့ၣ် အကကဲထီၣ်အဂီၢ်န့ၣ် ယတထံၣ်နီတစဲးဘၣ်မး, ယတထံၣ်လၢအကဲအသးသ့ဘၣ်မး တၢ်ဝဲန့ၣ်. နအိၣ်လၢမုၢ်ယူၢ်ပူၤ နအိၣ်လၢကံမဲပူၤ နကလဲၤဆီတလဲလၢပယီၤကီၢ်တၢ်ပၢတၢ်ပြးန့ၣ် အကဲအသးတသ့ဘၣ်တၢ်ဒ်န့ၣ်. မ့မ့ၢ်လၢတၢ်ထံတၢ်ကၠီတီကစၢ်မ့ၢ်န့ၣ် ခါခါမ့ၢ်မၤဝဲဒီး တဘၣ်သးကဲအသးကသ့ဘၣ်. မ့မ့ၢ်လၢအတဲဒၣ်ဘိန့ၣ် အကဲအသးတသ့ဘၣ်. အဝဲန့ၣ် မ့ၢ်တၢ်တခါလၢပဘၣ်သ့ၣ်ညါအဃိန့ၣ် ယဲဒၣ်ယတဲမးမးလီၤ, ယတဲန့ၣ်ဘၣ်မနုၤလဲၣ် ယတၢ်တူၢ်ဘၣ်အိၣ်, ယကဲပှၤကညီတဂၤ လၢယနီၢ်ဆံးခါ ယဘၣ်စံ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 ၣ် စံၣ်တုၤလၢကီၢ်ချၢ စံၣ်တုၤလၢမူခိၣ်ကတၢၢ်ဟီၣ်ခိၣ်ကတၢၢ်လံ, ဒီးပှၤအိၣ်တ့ၢ်ရၢန့ၣ် ဘၣ်စံၣ်ဒံးဒၣ်တၢ်, ဒီးယဟံၣ်ဖိဃီဖိနာ်က့န့ၣ် ဘၣ်သံဘၣ်ဆါလၢတၢ်ဘၣ်ဂ့ၢ်ပူၤသ့ၣ်တဖၣ်အိၣ်, ဒီး မ့ၢ်လဲၤလၢတၢ်ဒုးတၢ်ယၤမနုၤလဲၣ် ကဲသုးသံအဃိမ့ၢ်ဒီး ပှၤလၢအိၣ်တ့ၢ်ဘၣ်န့ၣ် မၤဒံးဘၣ်ဒံးလီၤ. အနံၣ် 60 70 လံတၢ်လီၤဆီဒိၣ်နီတမံၤလီၤ ဘၣ်တဲလီၤမ့ၢ်, မၤတသ့လၢၤ မၤလၢမၤတသ့ဒီး သ့လၢတဲတခါန့ၣ် ဘၣ်တဲဒံးမ့ၢ် အဃိန့ၣ်ဒီး အဝဲန့ၣ်မ့ၢ်ဒၣ်တၢ်လၢပအဲၣ်ဒိးဟ့ၣ်ခီဟ့ၣ်နီၤ, တၢ်ဒ်ဒ်ကလုၢ်န့ၣ် နဘှါရှဲအီၤသ့ကျဲဘိၣ်ဘိန့ၣ် ပှၤတနီၤန့ၣ် ခီဖျိလၢမၤဝဲန့ၣ်ဒီးအီၣ်ဘၣ်အဃိန့ၣ် တအဲၣ်ဒိးဘှါရှဲဝဲဒၣ်ဘၣ်. မ့မ့ၢ်တလီၢ်ကီၢ်ထံသဘျ့ကီၢ်သဘျ့ဘၣ် အလီၢ်တအိၣ်လၢနဘၣ်ခးပယီၤနီတစဲးဘၣ် ဒဲဒၣ်ကတိၤလၢလၢန့ၣ်, မ့မ့ၢ်တလီၢ်ကီၢ်ထံသဘျ့ကီၢ်သဘျ့ဘၣ်န့ၣ် နမၤဒ်သိးဖုမၤဂ့ၤခသးမၤန့ၣ်သ့လီၤမး, မၤဒ်သိး မ့ၢ်န့ၣ်ဘၣ် နမၤဒ်သိးဖုမၤယ့မီၤမၤန့ၣ်သ့လီၤမး, မ့မ့ၢ်တလီၢ်ကီၢ်ထံသဘျ့ကီၢ်သဘျ့ဘၣ်န့ၣ် နမၤဒ်သိး BGF မၤဝဲန့ၣ် အဂ့ၤဒိၣ်ဒၣ်ဟီဒံး, PC မၤဝဲန့ၣ် ဂ့ၤဒိၣ်ဒၣ်ဟီဒံး, DKBA မၤန့ၣ် ဂ့ၤဒိၣ်ဒၣ်ဟီဒံး, မ့ၢ်ဧါ, တမ့ၢ်လီၢ်ကီၢ်ထံသဘျ့ကီၢ်သဘျ့ကၠီကၠီဒီး မ့ၢ်ဧါ နမၤယၤန့ၣ် မၤတကိးအီၣ်တကိးယၤန့ၣ် မ့ၢ်ဧါ, နမ့ၢ်ဘၣ်ကဲထီၣ်က့ၤပယီၤဒီး ကဲထီၣ်က့ၤဆူဘၣ်န့ၣ်, အိၣ်န့ၣ်အ့ၣ်လိာ်သးယၤ comment တအိၣ်နီတမံၤဘၣ်မး တၢ်ဒ်န့ၣ်, သံဂီၤခီလီဒူဖိတဝီဖိ, သံဂီၤခီလီ, ပတဲလဲၣ် ပှၤဒံၣ်ပှၤဖိ, ကျိၣ်စ့လၢာ် တၢ်လီၢ်တၢ်ကျဲအီၤဒီးဟးဂီၤ ပှၤဘၣ်တူဘၣ်ခီၣ်တၢ်ဒီဒူၣ် မ့ၢ်ဧါ, အတၢ်ဘၣ်န့ၣ် နဘၣ်ဆိကမိၣ်ယဲ, နမၤတၢ်တခါန့ၣ်လၢ, နမၤတၢ်တခါလၢဟးထီၣ်ဒီးပှၤသးသမူန့ၣ် နဘၣ်ဆိကမိၣ်လီၤတံၢ်လီၤဆဲး, ပှၤဖိတဂၤဂၤလိၤလိၤ ပှၤလုၢ်ဒိၣ်ထီၣ်ကဒိၣ်ထီၣ်န့ၣ်ဝဲန့ၣ်, ကဘၣ်ကွၢ်ဝဲနၤတချုးဘၣ်ဂၤဂၤ, မ့ၢ်အါတက့ၢ်လီၤမး နပှၤတနီၤဒုး အဖိဖျဲၣ်လီၤဝံၤဒုးဒ်လီၤမးပံာ်ဝဲက့မး, နဂ့ၤအါတက့ၢ်လၢပှၤဟီၣ်ခိၣ်ဖိန့ၣ် အဒံၣ်ဖိဒုးလုၢ်ဒိၣ်ထီၣ်ဝဲဒၣ်လၢဂ့ၤလၢဝါဒီး, ဆၢမုၢ်လၢ်ဝဲဒၣ်လၢမုၢ်တနံၤဒီးဒိၣ်ထီၣ်ဒီး, ကိးမူအိၣ်ဂဲၤဘၣ်ဒီးကမၤထီၣ်အထီၣ်လဲၤလဲၤလီၤမး, အဝဲန့ၣ် တၢ်သ့ၣ်တဖၣ်န့ၣ်အိၣ်မး, အဃိန့ၣ်ဒီး အဲၣ်ဒိးတဲပျးမးဝဲန့ၣ် ခီမီန့ၣ် တဘၣ်ဆိကမိၣ်တၢ် တဘၣ်ဆိကမိၣ်လၢ ပှၤထံၣ်လိာ်သးဒီး NUG အဃိဒီး အါပယီၤန့ၣ်ကလီၤပှီၤလီၤ ပှၤကပာ်ပနီၣ် NUG လီၤ တဘၣ်ဆိကမိၣ်န့ၣ်, အဝဲတၢ်တဖၣ်န့ၣ် ပှၤမ့ၢ်တဲလၢယၤန့ၣ်န့ၣ် မ့ၢ်ဒၣ်ပှၤမၤအီၣ်ပယီၤထံရူၢ်ကီၢ်သဲးလီၤ, အဝဲန့ၣ်မး အဝဲပျးဝဲဖဲန့ၣ်အိၣ်မးနီၤ, အဃိန့ၣ်ဒီး ကဲကဒါလၢ federal တၢ်ဂ့ၢ်ဒီးအံၤ, ဒ်သိးကီၢ်အမဲရကၤန့ၣ် federal တၢ်အိၣ်ဃုာ်အီၣ်ဃုာ်, ဒ်သိးဝဲပအိၣ်လၢ Minnesota န့ၣ်, Minnesota န့ၣ် အကလဲၤအိၣ်ဃုာ်အီၣ်ဃုာ်ဒီးအမဲရကၤအဂီၢ်န့ၣ် ကီၢ်အမဲရကၤအဂီၢ်န့ၣ် အဝဲဘၣ်ဟံးဃာ်ကွံာ်ဝဲဒၣ်အထံကီၢ်တၢ်စိတၢ်ကမီၤ. အဃိန့ၣ် ခဲခဲလၢပဖု Donald Trump ထီၣ်ခါအံၤ အဝဲဟးလူၤပ့ၤဝဲဒၣ်ကယၢ်လီၤ အဝဲဖျးဝဲဒၣ်ကျိဖးဖျးဝဲဒၣ်စ့ ဖဲယဲသိးလၢအိၣ် Minnesota န့ၣ် ဘၣ်ဃးကျိၣ်စ့လီၤဆီဒၣ်လၢပှၤတၢ်ဒိၣ်တၢ်တယၢၤဘၣ်အဂီၢ် ပှၤလၢဘၣ်အိၣ်ဝဲဒၣ်လၢပဒိၣ်ဟံၣ်သ့ၣ်တဖၣ်အဂီၢ်န့ၣ် ခဲခဲန့ၣ် တအိၣ်ဘၣ်လၢၤဘၣ်. မ့ၢ်လဲၣ်တနီၤနီၤန့ၣ် တီၣ်ထီၣ်န့ၣ်တန့ၢ်လၢၤဘၣ်မ့ၢ်နီၤ. ဘၣ်မနုၤလဲၣ် ကျိၣ်စ့လၢတၢ်မၤစၢၤသ့ၣ်တဖၣ်န့ၣ် တၢ်ပတုာ်ဃာ်လီၢ်ခၢၣ်သး ပတဲလဲၣ် တၢ်အိၣ်ဃုာ်အီၣ်ဃုာ်ပဒိၣ်ပ့ၤဃာ်ဝဲအဃိန့ၣ်ဒီး ကန့ၣ်ကွဲးဝဲဒၣ် Saint Paul affordable housing option in jeopardy due to federal freeze မ့ၢ်နီၤ. အဃိန့ၣ် တၢ်လၢနအိၣ် တၢ်လၢ federal န့ၣ် တၢ်အိၣ်ဃုာ်အီၣ်ဃုာ်ဝဲန့ၣ် ကျိၣ်စ့န့ၣ် ပှၤထုးထီၣ်သ့ဒၣ်လၢလီၢ်ခၢၣ်သးလီၤ. ဒ်သိးလၢဟံၣ်ပှၤလီၤထုးထီၣ်ကစၢ် Minnesota ထုးထီၣ်ကစၢ်စ့တသ့ဘၣ်. ထုးထီၣ်ကစၢ်တသ့လီၤဒီး ဖုဖု Donald Trump ပ့ၤဝဲအစ့လီၤ နကနၣ်မၤသးလဲၣ်. Minnesota ဒီး ပှၤလၢဟံၣ် ပှၤလၢနစ့တအိၣ်လီၤ နမၤတသ့လၢၤန့ၣ် ပတုာ်ဝဲဒၣ်. အဃိန့ၣ် ယတဲသု federal န့ၣ် အမ့ၢ်ကဲထီၣ်န့ၣ် ကီၢ်ပယီၤန့ၣ် federal မ့ၢ်ကဲထီၣ်န့ၣ် ပှၤကညီဖိန့ၣ် ကဘၣ်တူၢ်တၢ်ဒီဒူၣ်ဒံးဖဲန့ၣ် ပှၤကဂဲၤကနၤလၢတၢ်သိၣ်တၢ်သီလီၤ. Federal မ့ၢ်ကဲထီၣ်ကီၢ်ပယီၤ federal န့ၣ် ယတဲသုပှၤတဒုးဘၣ်နၤလၢကျိချံလၢၤဘၣ် ကဒုးနၤလၢတၢ်သိၣ်တၢ်သီလီၤ. မၤတခီ ကွၢ်လၢမၤမုာ် အဲၣ်ဒိးတဲပၠးအဒိတဲာ်တၢ်လၢမ့ၢ် ခဲကဲဒ်သိးအမဲရကၤန့ၣ် အမဲရကၤန့ၣ် ကီၢ်စဲၣ်တဘျုးဘ့ၣ်မး ဖုဖု Donald Trump န့ၣ် မၤတၢ်တတူၢ်လိာ်ဘၣ်. အမၤတသ့နီတမံၤဘၣ် အိၣ်ဒၣ်လဲၤကိးပသူလီၤအံၤန့ၣ် အလဲၤကိးပသူလီၤက့ၤတဂၤလၢကစၢ်ဟံၣ်ကစၢ်ဟံၣ် ဖုဖု Donald Trump မၤလၢကစၢ်ကျိာ်လီၤ. အဝဲန့ၣ် ဘၣ်သ့ၣ်ညါတၢ်ပၢတၢ်ပြး အဝဲန့ၣ် တၢ်သ့ၣ်တဖၣ်န့ၣ် ထံရူၢ်ကီၢ်သဲးန့ၣ် အလဲၤသးယါန့ၣ်လီၤ. တၢ်လၢထံရူၢ်ကီၢ်သဲးန့ၣ် ပှၤဟံးနၤတၢ်ခွဲးတၢ်ယာ်လၢနကကိးပသူလီၤ. နတၢ်ခွဲးတၢ်ယာ်တအိၣ်လၢနကဆၢတဲာ်တၢ်ဘၣ်. အဝဲန့ၣ်ဘၣ်သ့ၣ်ညါ ပှၤကညီဖိအီၤဒုး ပှၤလဲၤသိၣ်လိအီၤလၢဘၣ်ဟးကိးပသူန့ၣ်ဒီး လဲၤလိာ်သးဂ့ၤဒီး နကိးပသူလၢပှၢ်ပူၤန့ၣ် ပျုၤမးတသ့ၣ်ညါနီၤ. တလီၤဆီဒီးပှၤလဲၤကိးပသူလၢလ့ပူၤ အဝဲန့ၣ် ယတဲမဟါတနံၤ ဒီးတနံၤညါ ယတဲလၢ ယကစၢ်ကျိာ်ဒၣ်ဝဲလီၤ. ယတအဲၣ်ဒိးပၢလီၤလၢလ့ပူၤလၢပူၤဒိၣ်ဒိၣ်လၢၤဘၣ်. မ့ၢ်မ့ၢ်လဲၣ် ယတဲလၢလ့ပူၤလၢပူၤမးမးလီၤမး. အဝဲဒၣ် ဘၣ်တဲလၢလ့ပူၤ ဘၣ်တဲလၢလ့ချၢလဲချၢလီၤဘျီဘျီမး. အဝဲန့ၣ်မ့ၢ်ဒၣ်တၢ်ဂ့ၢ်ခီဂ့ၢ်နီၤလီၤမး. အဝဲန့ၣ် တၢ်လၢယအဲၣ်ဒိးတဲပၠးသုတခါ ဒီးဘၣ်ဃးလၢထံဂ့ၢ်ကီၢ်ဂ့ၢ်မးဒီး အဝဲန့ၣ် အဒိကနၣ်တၢ်ဖိ အိၣ်ဆူၣ်အိၣ်ချ့မၤန့ၢ်အီၣ်ကဲ ပူၤဒုၣ်ပူၤဒါကိးဂၤဒဲးမးနီၤ. သုကနၣ်ဒီးသုကစၢ်ပဲာ်ထံနီၤဖးက့ၤအီၤဒီးဆိကမိၣ်က့ၤအီၤ မ့ၢ်ယၤ အဝဲဒၣ်အိၣ်ဒၣ်ယပၠးသုဒီးတၢ်ဂီၤတၢ်ဖှီၣ်ယါအံၤလီၤမးနီၤ. ထံဂ့ၢ်ကီၢ်ဂ့ၢ်န့ၣ် အကတၢၢ်ဘၣ် လဲၤတၢ်တဆီတဆီတဆီလီၤ. ဒ်သိးယတကိးတဲဒ်သိးဒီး ထံဂ့ၢ်ကီၢ်ဂ့ၢ်န့ၣ် မ့ၢ်တၢ်တခါလၢနစံၣ်တပူၤဘၣ်. နတဟဲမၤ နတလဲၤမၤဃုာ်ဘၣ်ဒီး ဟဲမၤဃုာ်နၤမး. အဃိန့ၣ် မ့ၢ်တၢ်တခါလၢပဘၣ် ကၠီၣ်မဲာ်ကၠီၣ်နါဒီဒူၣ်ဒီနါ ဒ်သိးပတကဲထီၣ်ပှၤတခွဲးဆၣ် ဒ်သိးပတကဲထီၣ်ဝဲညၣ်လၢ ပှၤတတခွဲးအီၣ်ပှၤအဂီၢ်ဘၣ်အဂီၢ်န့ၣ် ပဘၣ်ဒီဒူၣ်ဒီနါမးနီၤ. အဃိန့ၣ်မ့ၢ်တၢ်လၢအရ့ဒိၣ်ကတၢၢ်လီၤ ပမိၢ်ဂီၢ်ကျၢၢ်န့ၣ် မ့မ့ၢ်လၢပလဲၤအိၣ်လၢပှၢ်ပူၤ အိၣ်တဂၤမ့ၢ်သ့အီၣ်မ့ၢ်သ့အီၤဒီးအဂ့ၤကတၢၢ်လီၤ. နပအိၣ်တသ့ဘၣ်အဃိဒီး ပဘၣ်အိၣ်လၢပှၤဒီဒူၣ်ဒီထၢအကျါအဃိဒီး ထံဂ့ၢ်ကီၢ်ဂ့ၢ်န့ၣ် အကဲဝဲတၢ်တခါလၢတၢ်ဘၣ်ဘျးဘၣ်ကွၢ်လိာ်သးလီၤ. အဃိန့ၣ် အိၣ်ဒီးဘၣ်ဒီဒူၣ်ဒီနါ အိၣ်ဒီးဘၣ်ဃၣ်ခိၣ်ဃၣ်ခံ မၤတဘၣ် ကဲ အိၣ်ဆူၣ်အိၣ်ချ့ကိးဂၤဒဲးလီၤ. တဘျီကဒီးပှၤဒိကနၣ်တၢ်ဖိ မၤန့ၢ်အီၣ်ကဲပူၤဒုၣ်ပူၤဒါ.